အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါသုဒီး ကွဲမုာ်ဘၣ်သုလၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. ကတီၢ်ခဲအံၤန့ၣ် မ့ၢ်တၢ်ဆူကတီၢ်အဃိ ပထံၣ်ဘၣ်လၢ ပှၤအါဂၤဘၣ်ကွၢ်ဆၢၣ်မဲာ်ဒီး တၢ်ဘၣ်သမုာ်လၢအနး ဒီးဘၣ်ကူဘၣ်ဂာ်သ့ လၢအဒုးအိၣ်ထီၣ်တၢ်လိၤကိၢ်, တၢ်တကံပဝံဒီး တၢ်ဂံၢ်စၢ်ဘါစၢ်န့ၣ်လီၤ. တၢ်ဆါအံၤ မ့ၢ်တၢ်ဆါလၢကဲထီၣ်အသးလၢအကတီၢ်ဒၣ်ဝဲန့ၣ်လီၤ. အဃိဒီး အခဲအံၤန့ၣ် ပကပာ်ဖျါထီၣ်န့ၢ်သု တၢ်ဘၣ်သမုာ်တၢ်ဆါအဂ့ၢ်လၢ ပကဘၣ်သ့ၣ်ညါအီၤသ့ၣ်တဖၣ်န့ၣ်လီၤ. တၢ်လၢတၢ်ဘၣ်သမုာ်တၢ်လိၤကိၢ်တၢ်ဆါအံၤန့ၣ် ကဲထီၣ်ဝဲဒၣ်လၢ တၢ်ဘၣ်သမုာ်တၢ်ဆါ virus တၢ်ဆါဃၣ်အဃိန့ၣ်လီၤ. ဒီးတၢ်ဆါဃၣ်အံၤန့ၣ် ဘၣ်ကူဘၣ်ဂာ်ပှၤဂၤခီဖျိလၢ တၢ်သါထီၣ်သါလီၤကလံၤကျိန့ၣ်လီၤ. တၢ်ဆါတခါအံၤမ့ၢ်ကဲထီၣ်န့ၣ် တၢ်ပနီၣ်တဖၣ်န့ၣ်ကမ့ၢ်ဝဲဒၣ် ကဆိးက့ဒီးအလိၤကကိၢ်ဝဲ, နါဒ့ထံကယွၤဝဲ, ကဆဲဝဲ, ကကူးဝဲ, ကိၢ်ယူၢ်ဘိကဆါဝဲ, ဒီးနီၢ်ကစၢ်စုခီၣ်ကတကံပဝံဝဲ, ခိၣ်ကဆါဝဲ, ဒီးတအဲၣ်ဒိးအီၣ်တၢ်, ဒီးအီၣ်တၢ်တဝံၣ်ကဲထီၣ်ဝဲသ့န့ၣ်လီၤ. တၢ်ဆါမ့ၢ်နးတလၢန့ၣ် အလိၤကိၢ်ကဒိၣ်ဝဲ, ကကူးဝဲနးမး, သါထီၣ်သါလီၤကကီခဲဝဲ, ဒီးသါတလၢသါဝဲ, ဒီးကလီၤဘှံးလီၤတီၤဝဲ, ဒီးအိၣ်ဂၢၢ်တန့ၢ်ဒီးမံတန့ၢ်ဝဲ, ဒီးတၢ်သးပ့ၤနီၣ်သး, တၢ်တနီၤသးကဲထီၣ်ဝဲဝံၤ အသးသမူလီၤမၢ်ဝဲသ့န့ၣ်လီၤ. တၢ်ဆါတခါအံၤ ညီနုၢ်အကါမ့ၢ်တဒိၣ်သနာ်က့ ဖိသၣ်ဆံးတဖၣ်, ဒီးမိၢ်လၢအဒၢတဖၣ်, ဒီးပှၤသးပှၢ်တဖၣ်, ဒီးပှၤလၢအအိၣ်ဒီးတၢ်ဆါယံာ်ထၢတဖၣ် မ့ၢ်ကဲထီၣ်န့ၣ် တၢ်ဆါနးဒိၣ်ဝဲဒီး တၢ်ဘၣ်သမုာ်တၢ်လိၤကိၢ်တၢ်ဆါ အတၢ်ပိာ်ထွဲထီၣ်အခံလၢအအၢသ့ၣ်တဖၣ်အဃိ အသးသမူလီၤမၢ်ဝဲသ့န့ၣ်လီၤ. တၢ်ဘၣ်သမုာ်တၢ်ဆါမ့ၢ်ကဲထီၣ်န့ၣ် ပှၤလၢဘၣ်တူၢ်တၢ်ဆါပနီၣ်ဒိၣ်ဒိၣ်မုၢ်မုၢ်တဖၣ်, ပှၤသးပှၢ်တဖၣ်, ပှၤဘၣ်တၢ်ဆါယံာ်ထၢတဖၣ် ပကဘၣ်လဲၤတုၤန့ၢ်အီၤလၢတၢ်ဆါဟံၣ်, ကသံၣ်တၢ်, တၢ်အိၣ်ဆူၣ်အိၣ်ချ့ဝဲၤကျိၤတဖၣ်လၢအဆိအချ့, ဒီးပကဘၣ်ကူစါယါဘျါအီၤလ့ၤတုၤလ့ၤတီၤန့ၣ်လီၤ. ဒီးဒ်သိးဒီးတၢ်ဆါအံၤသုတဘၣ်ကူဘၣ်ဂာ်ပှၤဂၤအဂီၢ် လိၣ်ဝဲဒၣ်လၢ ပကဘၣ်အိၣ်ဆိးလၢတၢ်ပာ်သူၣ်ပာ်သးန့ၣ်လီၤ. ဒီးတၢ်လၢခံတခါလၢပအဲၣ်ဒိးပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲဒၣ် ကျိၤကျဲလၢတၢ်ဘၣ်သမုာ်တၢ်ဆါဘၣ်ကူဘၣ်ဂာ်သ့တဖၣ်န့ၣ်လီၤ. တၢ်ဘၣ်သမုာ်တၢ်ဆါန့ၣ် ဘၣ်ကူဘၣ်ဂာ်ဝဲပှၤကညီတဂၤဆူအဂၤတဂၤခီဖျိလၢ ကူးဝဲ, ဆဲဝဲအဃိဒီး ဘၣ်ကူဘၣ်ဂာ်ဝဲတဘျီဃီန့ၣ်လီၤ. ဒီးပမ့ၢ်ဖီၣ်ဘၣ် ဒီးထိးဘၣ်ပှၤလၢအတူၢ်ဘၣ်တၢ်ဆါအံၤ အနါအ့ၣ်, ကဟး, အထံနိလၢအဟးထီၣ်လၢအနီၢ်ကစၢ်, ဒီးတၢ်ပီးတၢ်လီလၢအသူဝဲတဖၣ်န့ၣ် ဘၣ်ကူဘၣ်ဂာ်ဝဲသ့န့ၣ်လီၤ. ဒီးတၢ်ဘၣ်သမုာ်တၢ်ဆါအံၤန့ၣ် ကဲထီၣ်ဝဲသ့လၢပှၤကိးဂၤ လီၤလီၤဆီဆီ ဖဲတၢ်စူၤခါအဆၢကတီၢ်ဒီး တၢ်ဂိၢ်ခါအဆၢကတီၢ် ဘၣ်ကူဘၣ်ဂာ်ဝဲတဂၤဆူတဂၤချ့ဝဲ, ဒီးတၢ်ဆါအံၤ ကဲထီၣ်အါဝဲသ့န့ၣ်လီၤ. ဒီးတၢ်လၢခံတခါ ဒီးအကတၢၢ်တခါလၢပကပာ်ဖျါထီၣ်န့ၢ်သုန့ၣ် ကမ့ၢ်ဝဲဒၣ် တၢ်ဘၣ်သမုာ်တၢ်ဆါအံၤ သုတကဲထီၣ်အဂီၢ် ပကဒီသဒၢအီၤဒ်လဲၣ်. ဒ်သိးဒီးတၢ်ဘၣ်သမုာ်တၢ်ဆါအံၤ သုတကဲထီၣ်အဂီၢ် ကျိၤကျဲအဂ့ၤကတၢၢ်န့ၣ် ကမ့ၢ်ဝဲ ပကဘၣ်ဆဲးဝဲဒၣ် ကသံၣ်ဒီသဒၢတၢ်ဆါန့ၣ်လီၤ. ပဆဲးကသံၣ်ဒီသဒၢတၢ်ဆါအံၤမ့ၢ်ဝံၤဆိဆိန့ၣ် မ့ၢ်ကျိၤကျဲအဂ့ၤကတၢၢ်န့ၣ်လီၤ. တၢ်ဒီသဒၢကသံၣ်အံၤန့ၣ် ဘၣ်တၢ်ရဲၣ်ကျဲၤဒီး ထုးထီၣ်အီၤလၢ ကတြီဆၢတၢ်ဘၣ်သမုာ်တၢ်ဆါဃၣ်တဖၣ် ဒ်သိးသုတနုာ်လီၤဆူပနီၢ်ကစၢ်ပူၤတဂ့ၤအဂီၢ်န့ၣ်လီၤ. တၢ်ဒီသဒၢကသံၣ်တနီၤန့ၣ် ဒီသဒၢဝဲတၢ်ဘၣ်သမုာ်တၢ်ဆါဃၣ် သၢကလုာ်န့ၢ်ဝဲသ့လီၤ. တၢ်လၢပကဘၣ်ပာ်သူၣ်ပာ်သးအီၤတခါန့ၣ် ကမ့ၢ်ဝဲဒၣ် တုၤမ့ၢ်ပကဆဲးကသံၣ်ဒီသဒၢန့ၣ် ကသံၣ်ဒီသဒၢကလုာ်လၢပကဆဲးအီၤန့ၣ် ကြၢးလၢပကဘၣ်သ့ၣ်ညါနၢ်ပၢၢ်တ့ၢ်ဃာ်အီၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကသံၣ်ဒီသဒၢသ့ၣ်တဖၣ်အံၤန့ၣ် သးနံၣ်ဒီးတၢ်ဂ့ၢ်အဂုၤအဂၤတဖၣ်အဖီခိၣ် ဘၣ်တၢ်ထုးထီၣ်လီၤဆီအီၤန့ၣ်လီၤ. ကသံၣ်ဒီသဒၢတဖၣ်အံၤ ဖဲပဆဲးအီၤဝံၤအခါ ပကတူၢ်ဘၣ်လၢပစုဒုၣ်ဆါတစဲးန့ၣ်လီၤ. လၢတၢ်ဂ့ၢ်အံၤအဃိဒီး ပသုတဆဲးကသံၣ်ဒီသဒၢဒီးအိၣ်တဂ့ၤ. မ့ၢ်လၢတၢ်ဆဲးကသံၣ်ဒီသဒၢန့ၣ် မ့ၢ်ကျိၤကျဲအဂ့ၤကတၢၢ်အဃိန့ၣ်လီၤ. ဒီးကျိၤကျဲအဂုၤအဂၤလၢပကဒီသဒၢတၢ်ဘၣ်သမုာ်တၢ်ဆါအံၤန့ၣ် ကမ့ၢ်ဝဲ ပနီၢ်ကစၢ်န့ၣ် ပကဘၣ်မၤကဆှဲကဆှီအီၤ, ဒီးပမ့ၢ်ကူးဒီး ပမ့ၢ်ဆဲန့ၣ် ပနါဒ့ဒီးပကိာ်ပူၤန့ၣ် ပကဘၣ်မၤဘၢဃာ်အီၤဒီးတၢ်ကံးညာ်လၢအကဆှီ, ဒီးပစုန့ၣ် ပကဘၣ်သ့ကဆှီအီၤဒီးချါသိ, ဒီးပကဘၣ်မံအိၣ်ဘှံးလၢမံလၢမံ, ဒီးပကဘၣ်အီၣ်တၢ်အီၣ်နဂံၢ်နဘါတဖၣ် ဒ်သိးပနီၢ်ကစၢ်အဂ့ၢ်တြီဆၢတၢ်ကဂ့ၤဝဲ, ပကဘၣ်ဃုထၢအိၣ်ဆိးဝဲတၢ်လီၢ်လၢကလံၤဆှံန့ၢ်ဝဲ, ဒီးပကဘၣ်ဟးဆှဲးတၢ်လဲၤလၢပှၤကညီအိၣ်အါအလီၢ်, ဒီးမူးဧိၤပှဲၤဧိၤအလီၢ်, ဒီးပှၤလၢတူၢ်ဘၣ်တၢ်ဘၣ်သမုာ်တၢ်ဆါတဖၣ် ပကဘၣ်ဒုးအိၣ်အီၤလၢတၢ်ပာ်သူၣ်ပာ်သးအပူၤ, ဒ်သိးတၢ်ဆါတဘၣ်ကူဘၣ်ဂာ်ပှၤဂၤအဂီၢ်, ဒီးမ့ၢ်တလိၣ်လၢပကလဲၤန့ၣ် ပကဘၣ်ဟးဆှဲးတၢ်လဲၤဆူ ပှၤလၢဒိးန့ၢ်တၢ်ဆါတဖၣ်အဟံၣ်, ဒီးကသံၣ်ဒၢးဒီးတၢ်ဆါဟံၣ်တဖၣ်န့ၣ်လီၤ. မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့, ဒီးပူၤဖျဲးဒီးတၢ်ဘၣ်သမုာ်တၢ်ဆါအံၤန့ၣ် မ့ၢ်ပတၢ်ဆၢဂ့ၤဆၢဝါသုကိးဂၤန့ၣ်လီၤ.